နီၤ ယထံၣ်ဘၣ်ဝဲပသုးခိၣ်နီၤ မ့ၢ်ဝဲဒၣ်လၢ KNDO မ့ၢ်နီၤ ပသုးခိၣ်တဂၤ လၢညါတဲဘၣ်နီၤ ဆံးမးမးလီၤမ့ၢ်နီၤ အဝဲဒီပုၢ်ဒီဝဲၢ်ကိးဂၤဒဲး ပဆိကမိၣ်လၢ ပမၤတၢ်ဖံးတၢ်မၤမ့ၢ်လၢပှဲၤမ့ၢ်အီၣ်မံၤ ပဒီပုၢ်ဒီဝဲၢ် ပကက့ၤထံၣ်သကိးသးဒီးပခိၣ်ပနၢ်နီၤ လၢပတၢ်ဖံးတၢ်မၤပတၢ်ရဲၣ်ကျဲၤနီၤ ထီဘိလၢပပာ်လုၢ်ပှ့ၤပခိၣ်ပနၢ်မ့ၢ်နီၤ တဂၤလၢတဂၤလၢ ဆၢထၢၣ်သကိး ဒီးကျဲးစၢးသကိးကိးဂၤဒဲးမ့ၢ်နီၤ ဒီးပမၤတၢ်ဖံးတၢ်မၤပခိၣ်ပနၢ်လၢတၢ်မ့ၢ်တၢ်တီ တၢ်လိၤ တၢ်တီကျဲတနီၤမ့ၢ်နီၤ မ့ၢ်လၢပခိၣ်ပနၢ်လၢ လဲၤကျဲလၢဂ့ၤကတၢၢ်ဒီး ပကကျဲးစၢးဒီးပက ဟ့ၣ်ဂံၢ်ဘါကိးဂၤဒဲးနီၤ ပပာ်လုၢ်ပာ်ပှ့ၤပခိၣ်ပနၢ်ကိးဂၤဒဲးမ့ၢ်နီၤ တၢ်ဘျုးလၢပခိၣ်ပနၢ်လဲၤ တၢ်မဲာ်ညါလၢ တၢ်မ့ၢ်တၢ်တီအဃိ လၢထံဖိကီၢ်ဖိအဂီၢ် ဒီး သူၣ်မုာ်သးမုာ် သူၣ်ခုသးခုဒိၣ်မး ဖိလံၤအိၣ်လၢလီၢ်ခံတဖိ ဒီး ဟ့ၣ်ဂံၢ်ဘါစၢၤ ဆီၣ်ထွဲစၢၤ ကျဲးစၢးစၢၤ တဒူၣ်လၢတဒူၣ် တဂၤလၢတဂၤမ့ၢ်နီၤ အဝဲပသုးခိၣ် ၡံလ့ၣ်နီၤ စံးဘျုးဒိၣ်မးနီၤ နီၢ်ဆံး သ့ၣ်နီၣ်ဘၣ်ထီဘိမ့ၢ်နီၤ ဒ်ညါနတဲသကိးဒၣ်နီၢ်ဆံးမးမးဒီး